မးသဲအဆၢဒိၣ် 7 အဆၢဖိ 1 တုၤလၢ 29, မးသဲအဆၢဒိၣ် 7 အဆၢဖိ 1 တုၤလၢ 29. ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ. အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်သုလၢ တၢ်စံၣ်ညီၣ်လၢသုစံၣ်ညီၣ်တၢ်န့ၣ်လီၤ. ဒီးသုကဘၣ်တၢ်ဃီၣ်န့ၢ်သုလၢ တၢ်ဃီၣ်လၢသုဃီၣ်တၢ်န့ၣ်လီၤ. ဒီးကျိာ်တဘိအိၣ်လၢနမဲာ်သၣ်ပူၤန့ၣ် နတဆိကမိၣ်ဘၣ်ဒီး, ဘၣ်မနုၤနကွၢ်ထံတၢ်အလ့ၣ်အဒ့လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လဲၣ်. ဒီးနစံးဘၣ်နဒီပုၢ်ဝဲၢ်, ဟ့ၣ်ယခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနမဲာ်သၣ်ပူၤတက့ၢ်န့ၣ်ဒ်လဲၣ်. ဒီးကွၢ်ကွၢ်, ကျိာ်တဘိအိၣ်မးလၢနမဲာ်သၣ်အပူၤန့ၣ်လဲၣ်. ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိာ်တဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီးနကထံၣ်တၢ်ထံထံဆးဆး, ဒ်သိးနကခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လီၤ. သုတဟ့ၣ်တၢ်စီဆှံလၢထွံၣ်တဂ့ၤ, ဒီးသုတကွံာ်လီၤသုတၢ်မျၢ်ပလဲလၢထိးအမဲာ်ညါတဂ့ၤ. ကယီၢ်တံၢ်အီၤလၢအခီၣ်, ဒီးကကဒါဃီၤအသးဒီးအ့ၣ်ဖှီဘၣ်ဖုးသုလီၤ. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိၤတၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. ပှၤကညီအိၣ်လၢသုကျါ လၢအဖိခွါမ့ၢ်ဃ့ကိၣ်လၢအီၤဒီး ကဟ့ၣ်အီၤလၢလၢၢ်န့ၣ် မ့ၢ်မတၤတဂၤလဲၣ်. ဒီးမ့ၢ်ဃ့ညၣ်တဘ့ၣ်ဒီး ကဟ့ၣ်အီၤလၢဂုၢ်တဘိဧါ. မၤသးဒ်န့ၣ်ဒီး, သုလၢအမ့ၢ်ပှၤအအၢတဖၣ်န့ၣ် မ့ၢ်သ့ၣ်ညါဟ့ၣ်သုဖိလၢတၢ်ဟ့ၣ်အဂ့ၤဒီး, သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢပှၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ်စံးဒိၣ်လဲၣ်. မၤသးဒ်န့ၣ်ဒီး, ဖဲဒၣ်တၢ်လၢသုဆၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီ, ဒီးဝံအကလုၢ်ကထါလီၤ. လဲၤနုာ်လၢကျဲစၢးအအံၤန့ၣ်တက့ၢ်. အဂ့ၢ်ဒ်အံၤ, ကျဲးစၢးမ့ၢ်အလဲၢ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂူာ်ဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. မ့မ့ၢ်ကျဲးစၢးမ့ၢ်အအံၣ်, ဒီးကျဲမ့ၢ်အဆံးလၢအဆှၢဝဲဆူတၢ်မူန့ၣ်, ဒီးပှၤလၢအထံၣ်န့ၢ်အီၤတဖၣ်အိၣ်စှၤဂၤလီၤ. ပလီၢ်သုသးလၢဝံအဘျၣ်လၢအဟဲဆူသုအိၣ်, သိးဒီးသိအကူအသိး, ဒီးလၢအပူၤန့ၣ် မ့ၢ်ထွံၣ်မံၤလၢအဒူတဖၣ်န့ၣ်တက့ၢ်. သုကသ့ၣ်ညါအီၤလၢအတၤသၣ်လီၤ. ပဒဲးစပံးသၣ်လၢတၤဆူၣ်တၤမဲအလိၤ, ဒီးချၢၣ်ဒၢသၣ်လၢနီၢ်တၤဆူၣ်တြံၤဘလူးအလိၤစ့ၢ်ကီးဧါ. ဒ်န့ၣ်အသိး, ကယဲၢ်သ့ၣ်အဂ့ၤကိးထံၣ်ဒဲးန့ၣ် သၣ်ထီၣ်တၤသၣ်အဂ့ၤလီၤ. မ့မ့ၢ်သ့ၣ်လၢအအၢတထံၣ်န့ၣ် သၣ်ထီၣ်တၤသၣ်အအၢလီၤ. သ့ၣ်အဂ့ၤတထံၣ်န့ၣ် သၣ်ထီၣ်တၤသၣ်အအၢတသ့ဘၣ်, ဒီးသ့ၣ်အအၢတထံၣ်န့ၣ် သၣ်ထီၣ်တၤသၣ်အဂ့ၤတသ့စ့ၢ်ကီးဘၣ်. ကယဲၢ်သ့ၣ်လၢအတသၣ်ထီၣ်ဘၣ်လၢတၤသၣ်အဂ့ၤကိးထံၣ်ဒဲးန့ၣ် ဘၣ်တၢ်ကူးလီၤကွံာ်, ဒီးဘၣ်တၢ်ဘျုးလီၤကွံာ်အီၤလၢမ့ၣ်အူပူၤလီၤ. မၤသးဒ်န့ၣ်ဒီး, သုကသ့ၣ်ညါအီၤလၢအတၤသၣ်လီၤ. ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်ဧါ. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. မၤသးဒ်န့ၣ်ဒီး, ပှၤလၢအနၢ်ဟူယကလုၢ်ယကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်တၢ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ယကထါအံၤ, ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိ လၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ဒီးတုၤယ့ၣ်ၡူးမၤဝံၤအတၢ်ကတိၤဒီး တၢ်မၤအသးလၢပှၤဂီၢ်မုၢ်တဖၣ်န့ၣ် ပာ်အသးကမၢကမၣ်လၢအသိၣ်တၢ်သီတၢ်အဃိလီၤ. အဂ့ၢ်ဒ်အံၤ, သိၣ်က့ၤသီက့ၤအီၤဒ်ပှၤအိၣ်ဒီးအစိကမီၤ, ဒီးတမ့ၢ်ဘၣ်ဒ်အပှၤကွဲးလံာ်တဖၣ်အသိးဘၣ်လီၤ. တၢ်ဘျုးဒိၣ်မးဒီပုၢ်ဝဲၢ်ခဲလၢာ်သ့ၣ်ဧၢ, မ်ယွၤကဆိၣ်ဂ့ၤဘၣ်သုဒီးသုပှၤဟံၣ်ဖိဃီဖိ ထူးထူးတီၤတီၤလၢခရံာ်မံၤအပူၤန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အၤမ့ၣ်.